နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဝဲၢ်တနၤညါ ယအိၣ်ဒီးတၢ်ကစီၣ်တထီဘၣ်တခါ ယဟံးန့ၢ်ဝဲဒၣ်လၢ Bright TV အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ ลุงวัย 65 ย่องฉกชุดชั้นในตามหอพัก ตำรวจรวบเจอหลักฐานที่แอบไว้ในเป้ากางเกง အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢပၢၤကီၢ် ဖီၣ်ဝဲဒၣ်ဖါတံၢ် 65 နံၣ်တဂၤ, တဲဝဲဒၣ်လၢ ဖါတံၢ်တဂၤအံၤန့ၣ်ဒီး ဟးအီၣ်ဟုၣ်ဝဲဒၣ်ပှၤဖျီၣ်ခံခၣ် ပှၤဆ့ကၤခၣ် လၢ border လၢပှၤပိာ်မုၣ်အ border ပူၤတဲဝဲဒၣ်, လၢအဝဲပှၤဖီၣ်အချုးခါန့ၣ်ဒီး အတၢ်အုၣ်သးသ့ၣ်တဖၣ်အိၣ်ဖျါခြၢၤကလာ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 15 နွံ 2026 ဒီးမၤတဘၣ်က့ၤဘၣ်တၢ်တခါအံၤနီၤ, တၢ်ပှၤအီၣ်ဟုၣ်ဖျီၣ်ခံခၣ်ဆ့ကၤခၣ်န့ၣ်ဒုး အကဲထီၣ်သးမးမးလဲၣ်နီၤ, တဂၤဂၤဒီး အတၢ်တိာ်ပာ်တဂၤတမံၤတဂၤတမျိုးလီၤနီၤ. ကဲ, တၢ်ကစီၣ်တခါအံၤန့ၣ်ဒုး အဝဲ တလီၤဆီဒီးပှၤဟုၣ်ပှၤဖျီၣ်ခံခၣ်လၢအဂုၤအဂၤသ့ၣ်တဖၣ်ဘၣ်နီၤ, တလီၤဂာ်ဒီးပှၤဟုၣ်ပှၤဖျီၣ်ခံခၣ်လၢအဂုၤအဂၤသ့ၣ်တဖၣ်ဘၣ် ကလဲၣ်န့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ, ဒီးတဲဝဲဒၣ်လၢအဝဲ တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢဖယီၤ လၢအဝဲဒၣ်ကီၢ်ရ့ၣ်တဘ့ၣ်လၢအအိၣ်ဝဲဒၣ်လၢဖၣ်နၢၤလၢန့ၣ်တကပၤ, ပှၤလၢအလဲၤတၢၣ်ပၢၤကီၢ်န့ၣ်ဒီး အမံၤလၢ นางสาวพร အသးအိၣ် 26 နံၣ်ဒီး အဝဲလဲၤတၢၣ်ဝဲဒၣ်လၢဖယီၤအပၢၤကီၢ်န့ၣ် တဲဝဲဒၣ်သးဖျီၣ်ခံခၣ်သးဆ့ကၤခၣ် လၢသးလိလီၤဃာ်လၢ border ပူၤန့ၣ် တၢ်လီၢ်န့ၣ်ဒီးကိးဝဲဒၣ်လၢ ตำบลท่าวังทอง อำเภอเมืองพะเยา တဲဝဲဒၣ်ပှၤအီၣ်ဟုၣ်သးတၢ် တဲဝဲသးဟးဃုက့ၤတဘၣ်လၢၤဘၣ်, ဒီးအဃိသတးဒီးန့ၣ်ဒီး ခီဖျိလၢတၢ်ဟုၣ်ဖျီၣ်ခံခၣ်တဘျီညါအံၤကဲထီၣ်အသးန့ၣ်ဒီး တဲဝဲဒၣ်လၢ ပှၤ border မုၣ်သ့ၣ်တဖၣ်န့ၣ် ပှၤပျံၤတၢ်ကထြုးတဲဝဲ, ဘၣ်ယိၣ်ဝဲဒၣ်လၢပှၤလၢအဟုၣ်တၢ်တဂၤအံၤဘၣ်ဒီး ကမ့ၢ်ပှၤတဂၤလၢ တၢ်မုာ်ဘၣ်ကန့ၣ်မး မ့ၢ်ကက့ၤနၢဝဲဒၣ် မ့ၢ်ကက့ၤ အါတက့ၢ်တပထံၣ်ဘၣ်လၢကန့ၣ်မး လၢ ဟုၣ်ဝဲဒၣ်ဝံၤလီၤဒီးက့ၤနၢဝဲဒၣ်, တနီၤနီၤန့ၣ် ပှၤမ့ၢ်တဆှုၣ်ဘၣ်န့ၣ် တၢ်နၢဘၣ်မုာ်ဂ့ၤကဲးတဲဝဲဒၣ်, တမ့ၢ်တၢ်ဂ့ၤ. အဃိသတးဒီးန့ၣ်ဒီး တုၤမ့ၢ်လၢအဝဲ นางสาวพร လဲၤတၢၣ်ဝဲဒၣ်လၢပၢၤကီၢ်ဝံၤဘျီန့ၣ်ဒီး ပၢၤကီၢ်သနာ်က့ဒီးမၤတဘၣ်ဘၣ်, တၢ်ပှၤတဝီဖိပှၤဝ့ၢ်ဖိအတၢ်ကီတၢ်ခဲဒီး အဝဲဘၣ်နုာ်လီၤ လူၤဃုတၢ်ဂ့ၢ်တၢ်ကျိၤတခါအံၤက့လီၤ. ပၢၤကီၢ်န့ၣ် တၢ်ကစီၣ်တဲဝဲဒၣ်လၢလူၤဆ့ၣ်ကွၢ်ဝဲဒၣ်လၢ camera တဖျၢၣ်တဖျၢၣ်တဖျၢၣ်အီၤ ထံၣ်ဘၣ်ဝဲဒၣ်စဲဃဲၤဒီး ပှၤလၢဟုၣ်တၢ်တဂၤအံၤ တမ့ၢ်ပှၤဝဲလူၤဘၣ်နၤတဲဝဲ, ပှၤတဂၤန့ၣ် သး 65 နံၣ်လဲၣ် တၢ်သးပှၢ်လံ. ထံၣ်ဘၣ်ဝဲဒၣ်ဖုပှၢ်ကံဝဲအံၤန့ၣ် အဝဲလဲၤဟုၣ်ပှၤပိာ်မုၣ်ဖျီၣ်ခံခၣ်ဆ့ကၤခၣ်န့ၣ် အ့စ့လီၤ. တမၤကရီတမၤကဒါဝဲဒၣ်ဘၣ် တဲဝဲ ဟံးန့ၢ်ဝဲဒၣ်ဃဲၤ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 ဝံၤလီၤန့ၣ်ဒီး တၢ်မတၤလၢအဝဲဟံးဝဲဝံၤလီၤန့ၣ် တက့ၤချ့ဘၣ်. တဲဝဲဒၣ်လၢ ก่อนจะหลบหนีไปอย่างรวดเร็ว ဟးထီၣ်ကွံာ်ဝဲဒၣ်ချ့တဒံး လၢအဝဲဟံးဝဲဒၣ်ဖျီၣ်ခံခၣ်ဆ့ကၤခၣ်အလီၢ်န့ၣ်လီၤ. ကဲ, တုၤမ့ၢ်လၢပၢၤကီၢ်ထံၣ်ဘၣ်ဝဲဒၣ်လၢ camera ပူၤကန့ၣ်ဘျီန့ၣ်ဒီး ဘၣ်လူၤကဒီးလီၤနၤ, နပှၤဖါအံၤမ့ၢ်အခိၣ်လိၤဖဲလဲၣ်တတီၤလဲၣ်ထံဃီန့ၣ်, ကဲ, တုၤမ့ၢ်လၢပၢၤကီၢ် လူၤဃုလူၤဃုလူၤဃုဝဲဒၣ်ဘျီန့ၣ် လၢခံန့ၣ်သ့ၣ်ညါဝဲဒၣ်အမိၢ်လံၤမိၢ်ပှၢ်လံ, ဒီးသ့ၣ်ညါဘၣ်က့ၤဝဲဒၣ်လၢခံပှၤတဂၤန့ၣ် အမံၤလၢ နၢပျ့ၤ, အ last name ဖီန့ၣ် တဘၣ်တၢ်ပာ်ဖျါဘၣ်, သးအိၣ်ဝဲဒၣ် 65 နံၣ် အိၣ်ဝဲဒၣ်န့ၣ်လၢ ดอกคำใต้ จังหวัดพะเยา အဃိန့ၣ်ဒီး ပၢၤကီၢ်လဲၤဝဲနုာ်ဃိဒီးပှၤဖီၣ်ဝဲတပျၢ်ဃီန့ၣ်, တၢ်နအီၣ်ဟုၣ်ပှၤတၢ်ဒီးပှၤဖီၣ်နၤဝဲ, အဃိန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တဲဝဲတုၤမ့ၢ်လၢပှၤဃိဝဲဒၣ်ဖုပှၢ်ကံတဂၤအံၤ အဒၢးအလီၢ်ဘျီန့ၣ်ဒီး တိၢ်ဝဲဒၣ် cycle လၢအလဲၤအီၣ်ဟုၣ်တၢ်, ခိၣ်မိးလၢအလဲၤအီၣ်ဟုၣ်တၢ်, ဒီးတၢ်ကူတၢ်ကၤလၢအလဲၤအီၣ်ဟုၣ်တၢ်တနံၤန့ၣ်ဒီး လိလီၤသးဒီးလၢ camera ပူၤခဲလၢာ်, အခီပညီန့ၣ်ဒီးစံၣ်တပူၤလၢၤဘၣ် ပှၤဝဲအံၤလီၤ. ဝံၤဘျီန့ၣ် တကးဒံးဘၣ် တဲဝဲဒၣ်ထံၣ်ဘၣ်စ့ၢ်ကီးဝဲဒၣ် ဖျီၣ်ခံခၣ်ဆ့ကၤခၣ် ဒီဒူၣ်ဒီထၢတဲဝဲဒၣ် လၢအဒၢးပူၤန့ၣ် လိလီၤဃာ်ဝဲဒၣ်, ဝံၤဘျီန့ၣ် တဲဝဲဒၣ်တၢ်လၢအလီၤဖုးသံပျီၢ်ဝီတခါန့ၣ် တဲဝဲဒၣ်ဖျီၣ်ခံခၣ်ဆ့ကၤခၣ်လၢ အဝဲဖါတံၢ်တဂၤလဲၤအီၣ်ဟုၣ်ဝဲဒၣ်န့ၣ် ဒ်သိးဒီးယတဲဂုာ်သုဖဲမုၢ်ကီၢ်န့ၣ် လဲၤဟုၣ်ပှၤဖျီၣ်ခံခၣ်ဆ့ကၤခၣ် တဘျီညါန့ၣ် တလီၤဂာ်ဒ်သိးဒီးပှၤဟုၣ်ဝဲဒၣ်လၢအပူၤကွံာ်ဘၣ်မး, ပှၤဟုၣ်လၢအပူၤကွံာ်ဒီးပှၤက့ၤနၢဝဲ ကကဒ်န့ၣ် အအံၤတဂၤတမ့ၢ်နၤ တဲဝဲဒၣ် လီၢ်ခၢၣ်န့ၣ်ဖးဖျဲၣ်ကၤဝဲဒီး တဲဝဲ ဟုၣ်ပှၤဖျီၣ်ခံခၣ်ဆ့ကၤခၣ်လီၤ ဖးဖျဲၣ်ကၤဝဲဒၣ်ဒီး ပှၤဘၢဃဲၣ်လီၤဆ့ကၤဒီး ဖးလဲကးဝဲပှၤဆ့ကၤခးလၢအဟုၣ်ပှၤတၢ်န့ၣ်, ပှၤဘၢဃဲၣ်လီၤဖျီၣ်ခံဒီး ကူဝဲပှၤဖျီၣ်ခံခးလၢလၢဟုၣ်ပှၤတၢ်န့ၣ် ဒီးလၢခံဘျီန့ၣ်ဒီး အကစၢ်ဒီးမဲာ်ဆှးက့ၤ အၢၣ်လီၤက့ၤဝဲဒၣ်တဲဝဲ အဝဲအံၤမ့ၢ်ဒၣ်သးတၢ် ယိၤတဲဝဲ ความชอบส่วนตัว မး သးကစၢ်ဒၣ်ဝဲန့ၣ် သးကဲတၢ်ကစၢ်အံၤလီၤနၤ, တဲဖျါထီၣ်ဝဲဒၣ်လၢပၢၤကီၢ်လိၤလိၤလီၤဒီး သးအဟးမုာ်ပှၤတၢ်ကဘျုးဘျီလံတဲဝဲ, သးတမ့ၢ်သးဟးက့ၤနၢနီတမံၤဘၣ် သးဟးက့ၤကၤတဲဝဲ, သးဟးက့ၤကၤ, အကူဝဲဒၣ်ဒီးကၤဝဲဒၣ်တမ့ၢ်ကဲဃဲၤ ဒီးပှၤဃဲၣ်လီၤဖျီၣ်ခံဒီး ကူပိာ်မုၣ်ဖျီၣ်ခံခးပှၤတၢၢ်, ပှၤဃဲၣ်လီၤဆ့ကၤဒီး ကးပိာ်မုၣ်ဆ့ကၤခးပှၤတၢၢ်, ဝံၤဘျီန့ၣ်ဒီး မၤတဘၣ်လၢၤဘၣ်, တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် เบื้องต้นเจ้าหน้าที่ได้ตรวจยึดของกลางทั้งหมด ไว้เป็นหลักฐาน ပၢၤကီၢ် ဟံးဃာ်ဝဲဒၣ်တၢ်ကူတၢ်ကၤ ပိာ်မုၣ်ဖျီၣ်ခံခးဆ့ကၤခးသ့ၣ်တဖၣ်န့ၣ် လၢဟုၣ်ဝဲဒၣ်န့ၣ်ဒီး ပှၤဟံးဃာ်အတၢ်လၢကၠီ ပၢၤကီၢ်က့ၤကၠီၤကွံာ်အတၢ်, ဝံၤဘျီန့ၣ်ဒီး အဝဲ ပှၤက့ၤကွဲအီၤလၢပၢၤကီၢ်ရူဒီး အဝဲကဘၣ်လဲၤပျးလီၤဝဲဒၣ်ယၤဒီး တၢ်လီၢ်လၤလၢအီၣ်ဟုၣ်တၢ်န့ၣ် မၤဝဲဒၣ်ကကလဲၣ်ကကလဲၣ်ဒီး ပှၤဒိဃာ်တၢ်ဂီၤ မဒုမတၤဝံၤဒီး ပှၤဆှၢအီၤလၢပၢၤကီၢ်ရူဒ်သိးဒီးပှၤကလိာ်ဘၢလိာ်ကွီအီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်လီၤ. ဒီးယဆိကမိၣ်သးတၢ်ကမၣ်ဒုး တမ့ၢ်တၢ်ကမၣ်လၢအဒိၣ်ဘၣ် တမ့ၢ်တၢ်ကမၣ်လၢအဒိၣ်ဘၣ် အိၣ်ဝဲဒၣ်တၢ်အီၣ်ဟုၣ်ပှၤဖျီၣ်ခံခးဆ့ကၤခးဒီး လီၤဃိာ်ပူၤ ဖဲအလါလီၤကး ဒီးဖဲအသီလီၤဒီး ယဆိကမိၣ်မး တၢ်တမ့ၢ်လၢဟးဒိဟးတီပှၤညီတဂၤဒီး တၢ်မ့ၢ်တၢ်လၢအလီၤ ကမၢကမၣ်တခါလၢ လဲၤဟုၣ်ပှၤတၢ်ဘျီဒၣ်ဟးက့ၤကၤဝဲဒၣ်န့ၣ် တၢ်တခါန့ၣ် တၢ်ဘၣ်ကွၢ်စးညါ အနီၢ်ကီၢ်န့ၣ်ဒီး အကစၢ်ဒုးတဲဝဲဒၣ်မးနီၤ တဲဝဲ သးမ့ၢ်ဘၣ်လဲၤပှ့ၤလၢသးကစၢ်န့ၣ် သးလဲၤပှ့ၤတဘူၣ်ဘၣ်တဲဝဲ, ကဲပိာ်ခွါဒီးလဲၤပှ့ၤပိာ်မုၣ်ဖျီၣ်ခံခး ပိာ်မုၣ်ဆ့ကၤခး ကကန့ၣ်န့ၣ် သးလဲၤပှ့ၤတဘူၣ်ဘၣ်. ဒီးအနီၢ်ကီၢ်ဒီး ယဆိကမိၣ်သးလဲၤပှ့ၤဒီးညီန့ၣ် လဲၤအီၣ်ဟုၣ်ပှၤတၢ်ဒံးသုနၤ မ့တမ့ၢ်ဘၣ်ခီတမ့ၢ် မ့ၢ်နၢလၢပိာ်မုၣ်အကၠိတမ့ၢ်တၢ်မုာ်ဘၣ်တစဲးဃီ အတဲတသ့က့ဘၣ်. တၢ်ဂၤတခါဒီး ဒ်ဆိကမိၣ်ဖုပှၢ်ကံဝဲဒၣ်ကလီၤ အသးကပာ်လၢပိာ်မုၣ်တၢ်ဃီ ယဆိကမိၣ်ယၤန့ၣ်မး. ဒီးနီၢ်ကီၢ်ဒီး သးအိၣ် 65 နံၣ်လံဒီး နမၤမ့ၢ်သ့ၣ်ညါဒုးတၢ်တခါအံၤ ဟီၣ်ကံဟီၣ်ကးဒိၣ်လံနီၤ. နမါကတဲဒီး ကးလီၤဃီလီၤဒီး နသးပှၢ်တမီၢ်အံၤလံ နဖိအိၣ်လံ နလံၤအိၣ်လံဒီး နဝါသနာအိၣ်ဒံးလၢတၢ်ကါအံၤဧါ, မ့တမ့ၢ်ဘၣ်ဃီဒီး မ့ၢ်တၢ်အိၣ်လၢအသူၣ်ကံၢ်သးလဲပူၤကါအံၤဖးယံာ်လံဧါ, ပတဲတသ့က့ဘၣ်. အတၢ်န့ၣ် အပတီၢ်တုၤလၢ တူၢ်ဝဲတန့ၢ်ကိးဝဲတကဲလၢၤဘၣ် ဟဲပုာ်ထီၣ်ယွၤလီၤဒီးလၢကဘၣ် လဲၤဟုၣ်ပှၤတၢ်ကဘၣ်ဟဲကူဟဲသိးဝဲဒၣ်တခါန့ၣ် ဒီးမၤတဘၣ်ဘၣ်တၢ်တခါအံၤ ဒီးကဲထီၣ်ဝဲဒၣ်တၢ်ကစီၣ်လၢအလီၤဆီတခါဃီ ယဟဲတဲဂ့ၤတမူတကိးန့ၣ်လီၤ. ပှၤဖျါဒုးသ့ၣ်ညါထဲအံၤလီၤ. တၢ်ဘျုး.